ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ Cobra ဂုၢ်သီ လၢမ့ၢ်ဒၣ်သုးခိၣ်ဒးဘီ ဒီးအခ့အပှၤသ့ၣ်တဖၣ်န့ၣ် ဖဲလၢလါအီကူး 22 သီ ဂီၤခီ 9 နၣ်ရံၣ်ဆၢကတီၢ်န့ၣ် ခီဖျိလၢပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်မၤအါထီၣ်တၢ်ဟူးတၢ်ဂဲၤ, ဘၣ်မနုၤလဲၣ်နီၤ, ပယီၤသ့ၣ်တဖၣ်န့ၣ်နီၤ အဝဲသ့ၣ်ဆှၢအါထီၣ်ဝဲဒၣ်သုးမုၢ်သံၣ်ဘိရူလီၤ. ဒ်အဝဲသ့ၣ်န့ၣ် တၢ်တိာ်တၢ်ပညိၣ်အရ့ဒိၣ်ကတၢၢ်န့ၣ် လၢကက့ၤထီၣ်မၤန့ၢ်ဝဲဒၣ် သ့ၣ်ဘီဘိ ပယီၤသုးကလၢၤ, ဘၣ်မနုၤလဲၣ် အဝဲသ့ၣ်န့ၣ်ဒီး အဝဲသ့ၣ်ဆှၢအါထီၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး မၤအါထီၣ်တၢ်ဟူးတၢ်ဂဲၤနီၤ ဘၣ်ဃးဒီးလၢတၢ်မၤလ့လ့အပှၤသ့ၣ်တဖၣ်န့ၣ်နီၤ. ဒီးဖဲလၢအီကူး 22 သီတနံၤန့ၣ်နီၤ အဝဲခီဖျိလၢပယီၤသ့ၣ်တဖၣ်န့ၣ်ဟူးဂဲၤ ဒီး Cobra အသုးမုၢ်သံၣ်ဘိသ့ၣ်တဖၣ် အဝဲသ့ၣ်လီၤဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢနီၤ, ဒီးအဝဲသ့ၣ်ဟးဆှၣ်တၢ်အဃိန့ၣ်နီၤ တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကိၢ်ကိၢ်လၢပယီၤဒီး Cobra သ့ၣ်တဖၣ်ဘၢၣ်စၢၤအဃိန့ၣ်နီၤ ပယီၤသ့ၣ်တဖၣ်န့ၣ်ဒီးသံဝဲဒၣ်သၢဂၤနီၤ, အဘၣ်ဒိဝဲဒၣ်ဒုးဒီဒူၣ်ဒီထၢလီၤ. ပသ့ၣ်ညါလီၤနီၤ တၢ်လၢသုးမုၢ်ဒိၣ်တၢ်လီၢ်ဒီး နဟဲဒီး နမ့ၢ်တဘၣ်ဒိတဘၣ်ဆံးလီၤနီၤ, ဒးဘီအ့ၣ်တထံၣ်ဒွးဘၣ် သံဝဲဒၣ်သၢဂၤနီၤ, ဘၣ်ဒိဒုးဒီဒူၣ်ဒီဂီၢ်လီၤ. ဒီးလၢအဝဲသ့ၣ်ခံခီယၢ်ပၤလၢတၢ်ဒုးကဲထီၣ်စ့ၢ်ကီးနီၤ, အဝဲလၢ Cobra လၢဒးဘီသ့ၣ်အိၣ်တကပၤန့ၣ်နီၤ အဝဲ တၢ်သံတၢ်ပှၢ်အိၣ်စ့ၢ်ကီးတၢ်တဂၤနီၤ, ဒီးဘၣ်ဒိဝဲဒၣ်စ့ၢ်ကီးသၢဂၤ, ဒီးမ့မ့ၢ်လၢအဝဲသၢဂၤန့ၣ်ဒီး တၢ်ဘၣ်ယိၣ်ဘၣ်ဘှီတအိၣ်နီတမံၤဘၣ်နီၤ, ဆိကမိၣ်ဒုးကမ့ၢ်လီၤလၢ တၢ်ဘၣ်ဒိဘၣ်ထံးအိၣ်လီၤတဆံးတက့ၢ်ယဲန့ၣ်လီၤနီၤ, အကွဲးဝဲတဲဝဲယဲန့ၣ်နီၤ. အဃိန့ၣ် ဘၣ်မနုၤလဲၣ်နီၤ ပယီၤသ့ၣ်တဖၣ်န့ၣ်အီၤဒုး အဝဲသ့ၣ်န့ၣ်ဒီး သုးက့ဃုန့ၣ်ဒီး မ့ၢ်တၢ်လီၢ်လၢအရ့ဒိၣ်ကတၢၢ်လၢအဝဲသ့ၣ်အဂီၢ်နီၤ, ဘၣ်မနုၤလဲၣ် မ့ၢ်စ့ၢ်ကီးထံဆၢကီၢ်ဆၢ လၢ ကီၢ်ပယီၤဒီးယိၤကီၢ် အဝဲသ့ၣ် တၢ်မၤအီၣ်စံးဘှါယ့မုၢ်ကျိၤဝဲၤကွာ် လၢအဝဲသ့ၣ် အတၢ်ဟဲဝဲနုာ်ဂ့ၤအါ, အဃိန့ၣ်နီၤ တကတီၢ်ညါန့ၣ် ခီဖျိလၢ သုးက့ဃုန့ၣ်ဒီးပယီၤ အတၢ်လီၢ်စခါလၢအဒိၣ်ဒိၣ်သ့ၣ်တဖၣ်န့ၣ် လီၤဝဲဒၣ်ဘူးကလၢာ်လံအဃိန့ၣ်နီၤ, အဝဲသ့ၣ်န့ၣ်ဒီး အတၢ်ဟဲဝဲနုာ်သ့ၣ်တဖၣ်န့ၣ်ဒီးတအိၣ်အါလၢၤဘၣ်. ဒီးမ့ၢ်အီၤလဲၣ်န့ၣ်နီၤ ဆီၣ်သနံးစ့ၢ်ကီးဝဲဒၣ်သုးမုၢ်သံၣ်ဘိနီၤ လီၤဆီဒၣ်တၢ်လၢတၢ်မၤလ့လ့တဖှဲးဒီး အဝဲ ဘၣ်သဂၢၢ်ဒီး Cobra အါလၢကတၢၢ်နီၤ, ဘၣ်မနုၤလဲၣ် အါလၢကတၢၢ်န့ၣ် တဲတကိးမုၢ်နံၤဒဲးဃၣ်ဃၣ်ပတဲသ့လီၤနီၤ, အဝဲသ့ၣ်အီၤဒုး တၢ်ဟ့ၣ်လီၤဝဲသ့ၣ်တၢ်ကလုၢ်လၢ ကဘၣ်ထီၣ်မၤန့ၢ်ဝဲဒၣ် သ့ၣ်ဘီဘိစခါ တုၤအန့ၣ်လီၤ. အဃိန့ၣ်ဒုး အဝဲသ့ၣ်န့ၣ်ဒီးဆှၢထီၣ်သုးမုၢ်သံၣ်ဘိ ဆှၢရုၢ်ရုၢ်နီၤ, လၢကျဲနီၤ ဒးဘီခိးအ့ၣ်န့ၣ်ဒီးသံဝဲဒၣ်ရုၢ်ရုၢ်လီၤ. တနံၤတနံၤန့ၣ်ဒီး တၢ်သံတၢ်ပှၢ်အိၣ်ကိးမုၢ်နံၤဒီး တၢ်သံတၢ်ပှၢ်မ့ၢ်ဂ့ၤ တၢ်ဘၣ်ဒိဘၣ်ထံးမ့ၢ်ဂ့ၤ ဘၣ်မနုၤလဲၣ် ပှၤတဲဒီးဘီမ့ၢ်ဂ့ၤ ပှၤခးမ့ၢ်ဂ့ၤနီၤ, တၢ်အဝဲသ့ၣ်အီၤဒုးဟဲဒုးဟဲဖးအါဖိညါနီၤ, ဘၣ်ဆၣ်ဒီးအအိၣ်ဒီးအနီၣ်ဂံၢ်နီၣ်ဒွးလီၤ. အသးသဟီၣ်လၢကဒုးတၢ်န့ၣ်ဒီးတအိၣ်လၢၤဘၣ်အဃိန့ၣ်နီၤ, ပှၤခးခးခးနီၤ, ပှၤသုးခးသုးခးသုးခးန့ၣ် အဝဲသ့ၣ်သံဘၣ်ဒိအရးမး. အဃိန့ၣ် အဝဲအံၤ မ့ၢ်တၢ်တခါလၢ သုးခိၣ်ဒးဘီနီၤ, ဒီးအခ့အပှၤသ့ၣ်တဖၣ် အဝဲသ့ၣ်ဟူးဂဲၤ ဒီး တြီဆၢကွံာ်ဝဲဒၣ်နီၤ, ပယီၤကလုာ်ဒိၣ်စိသနူလၢအပၢဆူၣ်ပၢစိး လၢမ့ၢ်ဒၣ်သုးကီၣ်ကးတဖုနီၤ, လၢအပၢဆူၣ်ပၢစိးတၢ်တဖုန့ၣ်နီၤ, အဝဲသ့ၣ်န့ၣ် တကတီၢ်ညါန့ၣ် အဝဲသုးက့ဃုန့ၣ်ဒီး အတၢ်ပၢတၢ်ပြးသ့ၣ်တဖၣ်န့ၣ်ဒီး လီၤဆံးလီၤစှၤ, ဒီးမုၢ်ကျိၤဝဲၤကွာ်သ့ၣ်တဖၣ်စ့ၢ်ကီး တၢ်ဘူးကတဲာ်လံ. အဃိန့ၣ် အဝဲသ့ၣ်အီၤဒုးဒီး ဒ်တၢ်ကလုၢ်လီၤလၢမ့ၢ်အီၤလဲၣ်နီၤ, လၢအဝဲသ့ၣ်ကဘၣ်ဟူးဂဲၤဒိၣ်ထီၣ်အါထီၣ်, ဒီးကဘၣ်ဟံးန့ၢ်က့ၤစ့ၢ်ကီးဝဲဒၣ်တၢ်လီၢ်လၢအမံၤဟူသၣ်ဖျါ, ဒီးတၢ်လီၢ်လၢအရ့ဒိၣ်လၢအဝဲသ့ၣ်တဖၣ်အဂီၢ်အဃိန့ၣ်နီၤ, အဝဲသ့ၣ်အီၤဒုးဒီး ဒ်တၢ်လၢ်လၢအိၣ်ဒီးအဝဲသ့ၣ်အသိးန့ၣ်နီၤ, အဝဲသ့ၣ်ကျဲးစၢးဝဲလီၤ. ဘၣ်ဆၣ်ဒီးတၢ်အဝဲသ့ၣ်န့ၣ်ဒီး အနီၣ်ဂံၢ်မ့ၢ်အါထဲလဲၣ်ထဲလဲၣ်သနာ်က့န့ၣ်ဒီး ဘၣ်မနုၤလဲၣ် တမ့ၢ်လၢအဝဲသ့ၣ် ကသူၣ်အိၣ်သးအိၣ်လၢကဒုးတၢ်ဒီးကဟဲထီၣ်ဟံးန့ၢ်သ့ၣ်ဘီဘိဘၣ်, ခီဖျိလၢတၢ်ကလုၢ်, ဒီးတၢ်ကလုၢ်နာ်က့န့ၣ်ဒီး တမ့ၢ်လၢ အဲၣ်ဒိးဟဲဘၣ်, ဘၣ်ဆၣ်ဒီးဘၣ်ခီဖျိလၢတၢ်နီၣ်န့ၢ်ဆူၣ်အဝဲသ့ၣ်နီၤ, ဒီးအဝဲသ့ၣ်မ့ၢ်စံၣ်ဖျိးစ့ၢ်ကီးနီၤ, အဝဲသ့ၣ်ပှၤဟ့ၣ်လီၤတၢ်မၤလ့လ့အခိၣ် တၢ်ယ့မူသ့ၣ်ဧါ, တၢ်ခွဲမူသ့ၣ်ဧါ, ဟ့ၣ်လီၤဝဲဒၣ်တၢ်ကလုၢ်လၢ မ့ၢ်စံၣ်ဖျိးဒီးကဘၣ်တၢ်ခးသံအီၤနီၤ, အဃိန့ၣ် အဝဲသ့ၣ်န့ၣ်ဒီး ကျဲလၢအဝဲသ့ၣ်အဂီၢ်န့ၣ် မ့ၢ်တၢ်ကီတၢ်ခဲလီၤ. အဃိန့ၣ် အဝဲသ့ၣ်န့ၣ် ဟဲနာ်က့န့ၣ်ဒီး ဟဲလၢတၢ်ပျံၤတၢ်ဖုးဖီခိၣ်လီၤ. ဟဲအဂၤအါထဲလဲၣ်ထဲလဲၣ်သနာ်က့န့ၣ်ဒီး သးလၢကဒုးတၢ် သးလၢ အတၢ်ဒုးတၢ်ယၤကအိၣ်ဒီးတၢ်မၤနၢၤန့ၣ်ဒီး အမျးကယၤန့ၣ် အိၣ်လီၤထဲလီၤ 10 ဖိလီၤ. မ့မ့ၢ်လၢသုးမုၢ်ဒိၣ်တကပၤဒီး မ့ၢ်အိၣ်သၢဂၤလွံၢ်ဂၤသနာ်က့န့ၣ်ဒီး လၢတၢ်မၤနၢၤတကပၤန့ၣ် အမျးကယၤပှဲၤပှဲၤလီၤ 100 လီၤ. မ့ၢ်အိၣ် 1000 ဒီး အမျးကယၤပှဲၤ 1000 လီၤ. အဃိန့ၣ် အဝဲသ့ၣ်တဖၣ်န့ၣ်ဒီး နီၣ်ဂံၢ်မ့ၢ်စးထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်န့ၣ်ဒီး လူၤတြီၤဝဲဒၣ် ဘၣ်ဃးဒီးလၢ မ့ၢ်အီၤလဲၣ် အဖးကၢ်နၢ်သ့ၣ်တဖၣ်န့ၣ်အဖှဲးန့ၣ်လီၤ. အဃိန့ၣ် တၢ်ဒုးတၢ်ယၤန့ၣ်ဒီး ကဲထီၣ်ဝဲဒၣ်ကိးမုၢ်နံၤဒဲးလီၤ. အဝဲပမ့ၢ်ကွၢ်ကဒါက့ၤ ဒီး ပယီၤသ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီး ဟူးဂဲၤဆူၣ်ထီၣ်အါထီၣ် အဝဲအံၤလၢတၢ်ဂ့ၢ်ဝဲန့ၣ်အဃိ တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ် ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ် အဝဲသ့ၣ်ကွဲးပာ်ဖျါထီၣ်ဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး Cobra ဒီးအဝဲသ့ၣ်တဟ့ၣ်အစုဘၣ် အဝဲဒ်အမူဒါ တၢ်လၢအကဘၣ်မၤဝဲ လၢကဘၣ်တြီဆၢက့ၤဝဲဒၣ်ဒုၣ်ဒါသုးမီၤစိရိၤလၢအပၢဆူၣ်ပၢစိးတၢ်တဖုအံၤ ဒ်သိးဒီးအဝဲသ့ၣ် ကဟးထီၣ်ကွံာ်လၢပှၤကညီဖိဟီၣ်ကဝီၤပူၤ အဝဲဒုး ဒးဘီ သုသ့ၣ်ညါလီၤနီၤ ဝဲလူၤအ့ၣ်မးမးလီၤ. ကိးမုၢ်နံၤဒဲးဃၣ်ဃၣ်န့ၣ် ဒးဘီဟၢဖၢကးမးမးလီၤ. ဒးဘီဒီးအဖိလံၤသ့ၣ်တဖၣ်န့ၣ် လူၤအ့ၣ်ဝဲဒၣ်မ့ၢ်အီၤလဲၣ် ဖးကၢ်နၢ်သ့ၣ်တဖၣ်အီၤဒုးဒီး တယာ်ဘၣ်လီၤနီၤ. တနံၤတနံၤန့ၣ် အဝဲသ့ၣ်ဟၢဖၢပှဲၤမးမးလီၤ. ဒိးန့ၢ်ဘၣ်စ့ၢ်ကီးတၢ်ပီးတၢ်လီ ကျိချံပှာ်သး ပယီၤသ့ၣ်တဖၣ်န့ၣ် ဟဲမၤဘူၣ်လီၤကိးမုၢ်နံၤဒဲးလီၤ. အဝဲ မ့ၢ်စ့ၢ်ကီးတၢ်မၤနၢၤလၢပပှၤကလုာ်, ဘၣ်မနုၤလဲၣ်ပပှၤကလုာ်န့ၣ်ဒီး ခီဖျိလၢ လီၤဆီဒၣ်တၢ်လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်နီၤ, လၢအပၢၢ်ဆၢဒၣ်ဒုၣ်ဒါသ့ၣ်တဖၣ်, အဝဲသ့ၣ်န့ၣ် ခီဖျိလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အိၣ်ပူၤအီၤ တိစၢၤမၤစၢၤအဝဲသ့ၣ်အဃိန့ၣ်နီၤ, အဝဲသ့ၣ်န့ၣ်ဒီး အနီၣ်ဂံၢ်မ့ၢ်စးထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်အိၣ်ဒီးတၢ်စိတၢ်ကမီၤ အဃိန့ၣ် တၢ်မၤနၢၤအိၣ်ဒီးအဝဲသ့ၣ်ထီဘိတပယူာ်ဃီလီၤ. အဝဲသ့ၣ်န့ၣ်ဒီး တဘျီလၢ်လၢ်ဖဲလၢတၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ်ဒီး အဝဲသ့ၣ်န့ၣ် တၢ်မၤနၢၤအိၣ် မၤနၢၤတၢ် ဒိးန့ၢ်ဘၣ်ဝဲဒၣ်ဒုၣ်ဒါ တၢ်ပီးတၢ်လီ တၢ်စုကဝဲၤ ဒီးဒုၣ်ဒါသ့ၣ်တဖၣ်န့ၣ် သံဘၣ်ဒိဝဲဒၣ်အါအါဂီၢ်ဂီၢ်, ဒီးပမ့ၢ်ကွၢ်ကဒါက့ၤဒီး တကတီၢ်ခဲအံၤန့ၣ်ဒီး တၢ်ဒုး လၢမ့ၢ်အိၣ်ဝဲဒၣ်လၢသိထၣ်ကွ့ၢ် လၢသုးခိၣ်ဒးဘီသ့ၣ် ဟီၣ်ကဝီၤတကဝီၤန့ၣ်ဒုး တၢ်ဒုးဒုး ဒးဘီသ့ၣ်ဒုး အိၣ်ဘှံးတချုးနီထံၣ်ဘၣ်, ဘျိၣ်ကိးမုၢ်နံၤဒဲးလီၤ, ဘျိၣ်ကိးမုၢ်နံၤဒဲး ဟၢဖၢကးကိးမုၢ်နံၤဒဲးလီၤ. လၢလွဲၢ်တုၤန့ၣ် ပိၢ်တုၤန့ၣ် ခုၣ်တုၤန့ၣ် လီၤတီၢ်တုၤန့ၣ်လီၤ. အဝဲအံၤ လီၤသူၣ်ပိၢ်သးဝး လီၤသူၣ်ခုသးခု ပသုးခိၣ်ဒးဘီဒီးအသုးမုၢ်သံၣ်ဘိသ့ၣ်တဖၣ် အဝဲသ့ၣ်န့ၣ်ဒီး လၢတၢ်အဲၣ်ဘၣ်က့ၤထံကီၢ်ဒီးပှၤကလုာ်အဂီၢ်န့ၣ် အဝဲသ့ၣ်ကျဲးစၢးဝဲလၢအဂ့ၤကတၢၢ်လီၤ. မ့ၢ်လီၤဘှံးလီၤတီၤထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်တပာ်ဖျါထီၣ်တၢ်ဂံၢ်စၢ်ဘါစၢ်, အဝဲသ့ၣ်တပာ်ဖျါထီၣ်တၢ်သူၣ်လီၤဘှံးသးလီၤဘှါဘၣ်. ထီဘိန့ၣ် အဝဲသ့ၣ်န့ၣ်ဒီးမၤလၢအဂ့ၤကတၢၢ်, အဃိန့ၣ် ပဃ့ကညးဘၣ်လၢပဒီပုၢ်ဝဲၢ်မိၢ်ပၢ် ကမျၢၢ်ထံဖိကီၢ်ဖိကိးဒံနီၢ်ဂၤဒဲး ပသုးမုၢ်ဒိၣ်လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ပကဆီၣ်ထွဲမၤစၢၤဝဲသ့ၣ် လၢတၢ်ဆီၣ်ထွဲမၤစၢၤလၢကျိၣ်စ့မ့ၢ်ဂ့ၤ, လၢတၢ်ထုကဖၣ် နၤလၢနလီၢ်ယၤလၢလီၢ်, နၤလၢနတၢ်စူၢ်တၢ်နာ် ယၤလၢတၢ်စူၢ်တၢ်နာ်န့ၣ် ပသုတသးပ့ၤနီၣ်ပသုးမုၢ်ဒိၣ်သ့ၣ်တဖၣ်လၢအဆၢထၢၣ်လၢတၢ်မ့ၢ်တၢ်တီတဂ့ၤ. အဝဲအံၤ ပမ့ၢ်မၤန့ၣ်ဒီး မ့ၢ်စ့ၢ်ကီးပမၤတၢ်ပၢၢ်ဆၢလီၤ. ဘၣ်မနုၤလဲၣ် ပပှၤကလုာ်န့ၣ်ဒီး ဘၣ်တၢ်ဆီၣ်တံၢ်မၤနၢၤအီၤန့ၣ်ဒီး အနံၣ် 70 ဘျဲၣ်လံ, ဘၣ်လံ. ပပှၤကလုာ်န့ၣ်ဒီး တကတီၢ်ညါန့ၣ်ဒီး ဘၣ်မနုၤတကတီၢ်ညါ ခီဖျိလၢပယီၤမ့ၢ်အီၤလဲၣ်သ့ၣ်တဖၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် ပှၤထီဒါဝဲသ့ၣ်လၢ ကီၢ်ပယီၤဒီဘ့ၣ်လီၤ. တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤဒီးပှၤအိၣ်ဒီးပှၤထဲအံၤ ပမ့ၢ်တဂုာ်ဟံးန့ၢ်ဘၣ်န့ၣ် အဝဲကမ့ၢ်ဒၣ်ဝဲပဂီၢ်န့ၣ် တၢ်စဲၤခံလၢကတၢၢ်လီၤ. ဒီးပကွၢ်ကဒါအံၤ ပခိၣ်နၢ်တနီၤကျါ လၢအတအဲၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် မ့ၢ် တၢ်လၢတၢ်ဒုးတၢ်ယၤ မတဂၤမးတအဲၣ်ဘၣ်. တၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ်ဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး တၢ်ဘၣ်ဃ့ၢ်မှံဟးဖျိး တၢ်ကီတၢ်ခဲသ့ၣ်တဖၣ်ပိာ်ထွဲထီၣ်ခံမ့ၢ် ဘၣ်ဆၣ်ဒီးတၢ်ဒုးတၢ်ယၤတအိၣ်ဘၣ်နာ်က့န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ပယီၤတၢ်ဆီၣ်တံၢ်မၤနၢၤသ့ၣ်တဖၣ်န့ၣ် အိၣ်ဝဲဒၣ်လၢအဝဲသ့ၣ်ဖီခိၣ်န့ၣ် တပယူာ်ဃီလီၤ. အဃိန့ၣ် အဝဲအံၤ တၢ်တခါလၢပကြၢးပာ်သူၣ်ပာ်သး ဒီး တမ့ၢ်လၢသုးခိၣ်ဒးဘီ ဒီးသုးမုၢ်သံၣ်ဘိလၢအိၣ်သုးက့ဃုသ့ၣ်တဖၣ်န့ၣ် အဲၣ်တၢ်ဒုးတၢ်ယၤဘၣ်. ဘၣ်မနုၤ ခီဖျိလၢပယီၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဃိန့ၣ် ကဲထီၣ်တၢ်တံာ်တာ်လၢကမျၢၢ်, ကမျၢၢ်တၢ်ဟးထီၣ်က့ၤလီၤသ့ၣ်တဖၣ်စ့ၢ်ကီး အဝဲသ့ၣ်န့ၣ် မၤတံာ်တာ်ဝဲဒၣ်ထီဘိတပယူာ်ဃီအဃိန့ၣ် အဝဲအံၤ သုးခိၣ်ဒးဘီမ့ၢ်ဂ့ၤ, သုးခိၣ်အဲၣ်စ့ဝါမ့ၢ်ဂ့ၤ, ဘိၣ်စၢ်လိမ့ၢ်ဂ့ၤ, သုးမုၢ်သံၣ်ဘိ သုးခိၣ်သုးနၢ်လၢအဆၢထၢၣ်ဟူးဂဲၤဒၣ်လၢသုးက့ဃုဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်အီၤဒုးဒီးကျဲးစၢးဝဲလၢအဂ့ၤကတၢၢ်လီၤ. ဒီးပမ့ၢ်ကွၢ်ကဒါက့ၤ သုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲနီၤ စုဒုအိၣ်တခီလီၤ. ဘၣ်ဆၣ်ဒီး သးသဟီၣ်န့ၣ် အိၣ်အမျးကယၤပှဲၤပှဲၤလီၤ. ကဲထီၣ်တၢ်မၤလိ ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မး. ဝဲပစုဒုအိၣ်ခံခီလၢာ်, ထဲန့ၣ်ကျိသီၣ်န့ၣ် ပပျံၤတၢ်ပအိၣ်ခူသူၣ်လံ. အဃိန့ၣ် အဝဲသ့ၣ်န့ၣ်ဒီးဒုးဒီးတပျံၤတၢ်ဘၣ်. လၢအပှၤကလုာ်အထံကီၢ်ကအိၣ်ဒီးတၢ်သဘျ့ကအိၣ်ဒီးတၢ်ခွဲးတၢ်ယာ်န့ၣ် အဝဲသ့ၣ် စုဒုမ့ၢ်အိၣ်တခီ ခီၣ်ဒုမ့ၢ်အိၣ်တခီသနာ်က့န့ၣ် အဝဲသ့ၣ်ကျဲးစၢးဝဲလၢအဂ့ၤကတၢၢ်လီၤ. အဃိန့ၣ် နၤဒီးယၤ ပကဘၣ်ထံၣ်န့ၢ်ဝဲဒၣ် တၢ်သူၣ်ဒူသးဒူ တၢ်သူၣ်အိၣ်သးအိၣ် တၢ်အဲၣ်တၢ်ကွံလၢ ပသုးမုၢ်သံၣ်ဘိသ့ၣ် အဝဲသ့ၣ်ကျဲးစၢးတၢ်သ့ၣ်တဖၣ်နီၤ, အဝဲအံၤဒုဒီး ပမ့ၢ်ကွၢ်ကဒါက့ၤသုးက့ဃုတကတီၢ်ညါန့ၣ်ဒီး ပယီၤသ့ၣ်တဖၣ်န့ၣ်အီၤဒုဒီး ကိးမုၢ်နံၤဒဲးန့ၣ်ဒီး အဝဲသ့ၣ်ဆှၢထီၣ် အဒုးအခဲအပှၤသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဆှၢထီၣ်အါအါဂီၢ်ဂီၢ် သုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုဒီး တပျုၤတၢ်နာ်က့ သံဘၣ်ဒိအါအါဂီၢ်ဂီၢ်လီၤ. နာ်က့အဝဲသ့ၣ်တဟ့ၣ်ဆူဘၣ်နီၤ, အဝဲသ့ၣ်န့ၣ် တအဲၣ်ဒိးမ့ၢ်အီၤလဲၣ်န့ၣ် တအဲၣ်ဒိးဝဲဒၣ်သုးက့ဃုန့ၣ် ပယီၤသ့ၣ်တဖၣ်ကဘၣ်ဟးထီၣ်ကွံာ်ဝဲဒၣ်ဒ်သိးသုးက့ယဲၢ်ဘၣ်နီၤ. မ့မ့ၢ်လၢသုးက့ယဲၢ်ဘၣ်ဒီး ပယီၤတၢ်ပၢတၢ်ပြးဒုတအိၣ်လၢၤဘၣ်နီၤ. နာ်က့အီၤဒုဒီး ဖဲလၢမဲာ်ခါထၣ်မ့ၢ်ဂ့ၤနီၤ, အဝဲဃိၣ်လိၤန့ၣ် ပယီၤစခါသ့ၣ်တဖၣ်န့ၣ် တကတီၢ်ညါအဂံၢ်ဘါဟဲပှဲၤထီၣ်လံ, ခါဆူမဲာ်ညါဒုတၢ်ဒုးကဆူၣ်ထီၣ်လီၤ. အဃိန့ၣ်အီၤဒုဒီး ပကသ့ၣ်နီၣ်ဘၣ်ပသုးမုၢ်သံၣ်ဘိ ပခိၣ်ပနၢ် လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်လၢတၢ်ထုကဖၣ်နီၤ, တၢ်လၢပမၤန့ၢ်မၤသ့န့ၣ်မ့ၢ်ဒၣ်တၢ်ဝဲန့ၣ်လီၤ. ဒီးတနံၤညါန့ၣ် တကတီၢ်န့ၣ်ဒီး တၢ်လၢအဲၣ်ဒိးတဲပၠးသုန့ၣ် အဝဲဘၣ်ဃးဒီးလၢ သုးခိၣ်ဒးဘီသ့ၣ်အအိၣ်တၢ်လီၢ်တပှဲၤနီၤ, အဝဲလၢ သုံးထန်းကွေ့ နီၤ, တၢ်လီၢ်ဖဲန့ၣ် ခီဖျိလၢသုးခိၣ်ဒးဘီသ့ၣ်တဖၣ်န့ၣ် ဒီးအခ့အပှၤသ့ၣ်တဖၣ်န့ၣ် လၢတၢ်ဟးဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဒီးဘၣ်သဂၢၢ်လိာ်သးဒီးပယီၤန့ၣ်ဒီး တၢ်ဒုးန့ၣ်ဒီးကဲထီၣ်ဝဲဒၣ်ဒီနံၤဃၣ်ဃၣ်နီၤ, စးထီၣ်လၢဂီၤခီ 9 နၣ်ရံၣ်တုၤလၢဟါလီၤခီ 5 နၣ်ရံၣ် အဝဲသ့ၣ်တၢ်ဖဲအီကူး 22 သီတနံၤနီၤ, အဃိန့ၣ် အဝဲအီၤဒုဒီး တၢ်သ့ၣ်တဖၣ်န့ၣ် အဝဲသ့ၣ်ကျဲးစၢးဝဲလၢအဂ့ၤကတၢၢ်လီၤ. ဘၣ်မနုၤလဲၣ် အဝဲသ့ၣ်မ့ၢ်တဟူးဂဲၤဘၣ်န့ၣ်နီၤ ပယီၤသ့ၣ်တဖၣ်န့ၣ်အီၤဒု ကဆွံလီၤသးအါထီၣ်, မ့ၢ်ဆွံလီၤသးအါထီၣ်န့ၣ်ဒီး အဝဲန့ၣ်ဒီးကမျၢၢ်သ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်တၢ်အါထီၣ်လီၤ. အဃိန့ၣ် တကတီၢ်ညါန့ၣ်ဒီး အဝဲကမျၢၢ်ဒု တၢ်ဘၣ်ဃ့ၢ်မှံဟးဖျိး အိၣ်အါမး ခီဖျိလၢတၢ်ဒုးတၢ်ယၤအဃိ အဝဲအီၤဒုဒီး ဒ်အအိၣ်တ့ၢ်လံအသိးန့ၣ် ပကဘၣ်ကျဲးစၢးလီၤနီၤ. ပကမျၢၢ်ဘၣ်ကွၢ်ဆၢၣ်မဲာ်တၢ်အိၣ်အဃိဒီး ပကမ့ၢ်သုးလီၢ်သုးကျဲ ပမ့ၢ်ဟ့ၣ်ပယီၤတၢ်ပျဲဒုဒီး ခါဆူမဲာ်ညါ ကအၢဒိၣ်န့ၢ်ကနးန့ၢ်ဒံးအလီၢ်အဃိန့ၣ် ပကဘၣ်သ့ၣ်ညါထွဲစ့ၢ်ကီး ဒီးမီၤဆံၣ်သူၤ နီၤ ဖါစတံစ့ၢ်ကီး အဝဲသ့ၣ်တဖၣ်န့ၣ်ဒီး ဒ်သိးဒီး ကမျၢၢ်သ့ၣ်တဖၣ်န့ၣ် သုတဃ့ၢ်တဟးနီၤ တဂ့ၤအဂီၢ်န့ၣ် အဝဲသ့ၣ်လီၤလံၣ်လံၣ်န့ၢ်လီန့ၢ်ကွဲန့ၢ် မၤဝဲလၢကျဲဘိဘိအံၤလီၤနီၤ. ဘၣ်မနုၤလဲၣ် ဒီးပယီၤသ့ၣ်တဖၣ်န့ၣ် မ့ၢ်အိၣ်လၢအဝဲသ့ၣ်အလီၢ်ကျဲန့ၣ်နီၤ sorry ကမျၢၢ်သ့ၣ်တဖၣ်မ့ၢ်အိၣ်လၢအလီၢ်ကျဲန့ၣ်နီၤ အဝဲသ့ၣ်အီၤဒုဒီး ဒ်သိးကဒိးန့ၢ်ဘၣ်တၢ်ပူၤဖျဲး အဝဲသ့ၣ်တဖၣ်န့ၣ် ကအိၣ်ဒီး ပတဲယၤလဲၣ် ပယီၤသ့ၣ်တဖၣ် သုးမုၢ်ဒိၣ်သ့ၣ်တဖၣ် သုတခးအဝဲသ့ၣ်တဂ့ၤအဂီၢ် အဝဲသ့ၣ်အီၤဒု ကလဲၤဒီသးလၢကမျၢၢ်အဂီၢ် အဝဲသ့ၣ်လၢအလီၢ်ကျဲသနၢၣ်ထီၣ်ဝဲစ့ၢ်ကီး ကျဲးစၢးဝဲလၢအဂ့ၤကတၢၢ်လီၤ. အဃိန့ၣ်အီၤဒုဒီး အဝဲတၢ်တခါလၢ ပအဲၣ်ဒိးဒုးနၢ်ဟူစ့ၢ်ကီး ပပှၤကလုာ် ဘၣ်ဃးဒီးလၢသုးမုၢ်သံၣ်ဘိသ့ၣ်တဖၣ် လၢအဝဲသ့ၣ်တၢ်အဲၣ်ဒိးတၢ်သူၣ်အိၣ်သးအိၣ် တၢ်မၤမူဒါလၢအဂ့ၤကတၢၢ်အဃိန့ၣ် ပဘၣ်စံးဘျုးက့ၤအဝဲသ့ၣ်လၢသးဒိၣ်အါန့ၣ်လီၤ. ဒီးတၢ်ကစီၣ်တနံၤညါမ့ၢ်ဒၣ်ပှဲၤလီၤ. အဝဲတၢ်ဂ့ၢ်မိၢ်ပှၢ်န့ၣ်ဒီး မ့ၢ်ဒၣ်လၢသုးခိၣ်ဒးဘီ ဒီးအခ့အပှၤသ့ၣ်တဖၣ်န့ၣ်နီၤ အ့ၣ်ဝဲဒၣ်ပယီၤတၢ်မၤလ့လ့အပှၤ သံဝဲဒၣ်သၢဂၤ ဘၣ်ဒိဝဲဒၣ်ဒီဒူၣ်ဒီဂီၢ် လၢသုးမုၢ်ဒိၣ်တကပၤစ့ၢ်ကီး သံဝဲဒၣ်တဂၤ ဒီးဘၣ်ဒိဝဲဒၣ်သၢဂၤစ့ၢ်ကီး ဘၣ်ဒိသၢဂၤန့ၣ်ဒီး အဝဲတၢ်ဘၣ်ယိၣ်ဘၣ်ဘှီတအိၣ်နီတမံၤဘၣ်. မ့မ့ၢ်လၢအဝဲတဂၤဒုဒီး လၢထံကီၢ်ဒီးပှၤကလုာ် အဝဲတဂၤန့ၣ် တၢ်ကစီၣ်ပာ်ဖျါန့ၣ် ကဲလၢ PDF နီၤ ဆိတဲ အကွဲးဒၣ်န့ၣ် အဃိန့ၣ်ဒုဒီးအဝဲဒု ကကဲထီၣ်တၢ်သူၣ်တမုာ်သးတမုာ်လၢဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် နာ်က့ပမၤတသ့ဘၣ်. တၢ်ထဲတမံၤလၢပကဘၣ်သ့ၣ်နီၣ်က့ၤအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိအိၣ်လီၤတဲာ်သ့ၣ်တဖၣ် တၢ်ထုကဖၣ် ဒ်သိးဒီးကဒိးန့ၢ်ဘၣ်က့ၤသးအဂံၢ်ဘါ ကလၢပှဲၤ ကသူၣ်ဆူၣ်သးဂဲၤ ကသူၣ်မံသးမုာ် တၢ်လၢအမၤသးဒီးအဝဲသ့ၣ်တဖၣ်န့ၣ်လီၤ. သုကနၣ်မ့ၢ်ဝံၤ တဘၣ်သးပ့ၤနီၣ်သးစၢ်ဒီး ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.